န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါယဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်နီၤ, လဲၤဆိလၢပှၤတိခိၣ်ကတၢၢ်တဒူၣ်နီၤ. တၢ်တဒူၣ်အံၤန့ၣ် အဝဲဒၣ်ဆှၢဃီၤဝဲစ့ 122,018 ဘး ဒီး 8 စတၢၣ်နီၤ, 8 စတၢၣ်ဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 122,018 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ, စီၤမံၣ်ထူ ဒီးအပှၤဟံၣ်ဖိဃီဖိ အဝဲအိၣ်လၢ Omaha, Nebraska ကီၢ်အမဲရကၤနီၤ, ဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်အံၤန့ၣ်နီၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲ KTG ကပှ့ၤတၢ်သူၣ်ထီၣ်အဂီၢ်န့ၣ် 1,005 ပီၢ်နီၤ, 1,005 ပီၢ်ဝံၤဘျီ စ့အိၣ်တ့ၢ်က့ၤဝဲဒၣ် 17,018 ဘးန့ၣ် အဝဲဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤမံၣ်ထူ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ 2,000, တၢ်တခါအံၤန့ၣ် ယလဲၤဟံးန့ၢ်ဝဲဒၣ်လၢသရၣ်မုၣ်ဆၢဖီစှံဟဲအအိၣ်နီၤ, ပှၤမၤစၢၤတၢ်န့ၣ်ဒီး သရၣ်မုၣ်ဆၢဖီစှံဟဲအမိၢ်လီၤ မ့ၢ်တဲလိၤလိၤနီၤ, ဆှၢသကိးဝဲဒၣ်ဒီးအသကိးခံဂၤနီၤ, စ့ 2,000 န့ၣ်ဒီး အဝဲပှၤမၤစၢၤတၢ်န့ၣ် ကိးဝဲဒၣ်ဖံဒူမိၢ်တဂၤ ဒီးဖံဆှံမိၢ်တဂၤ, ခံဂၤန့ၣ် အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ဖံဆှံမိၢ်အဝဲ ယကိးလၢမုၢ်ဂၤနီၤ, အဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် KTG လၢကပှ့ၤတၢ်သူၣ်ထီၣ်အဂီၢ်န့ၣ် 1,085,000 ပီၢ်နီၤ, 1,085,000 ပီၢ်ဝံၤဘျီဒီး စ့အိၣ်တ့ၢ်က့ၤ 15,000 ပီၢ်န့ၣ် အဝဲဟ့ၣ်လီၤယၤ သိးပှ့ၤချါပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖံဒူမိၢ် ဒီးဖံဆှံမိၢ်နီၤ, ဒီသကိးခံဂၤ ဆှၢဃီၤတၢ်မၤစၢၤ တစှၤဘျီလံဘၣ်နီၤ, တၢ်ဒီသကိးခံဂၤအံၤန့ၣ်နီၤ, တဝီညါအံၤဒီးအဝဲ ဆှၢဃီၤကဒီးဝဲဒၣ်လံနီၤ, အသုဝဲခံဂၤအိၣ်တၢ်လီၢ်လၢ Rock Island လၢ Illinois ကီၢ်အမဲရကၤနီၤ, အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ ကတၢၢ်တဂၤနီၤ, တၢ်တဂၤအံၤ အဝဲလွဲနုာ်ဃီၤဝဲဒၣ်စ့လၢယ bank account ပူၤ 1,500,000 နီၤ, 1,500,000 န့ၣ် ပှၤလၢအမၤစၢၤတၢ်န့ၣ် အမံၤကိးဝဲဒၣ်လၢ Junior နီၤ, အဝဲအိၣ်ဝဲတၢ်လီၢ်န့ၣ်လၢ Syracuse လၢအဝဲ New York ကီၢ်အမဲရကၤန့ၣ်လီၤ. အစ့ 1,500,000 အံၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ်လၢ မၤစၢၤဝဲဒၣ်ပှၤဘၣ်ကီဘၣ်ခဲနီၤ, ပှၤစံၣ်တၢ်ဒုးလၢသုးက့ဃုန့ၣ် 65,000 ပီၢ် ဝံသးစူၤ ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်နီၤ, မၤစၢၤပှၤဘၣ်ကီဘၣ်ခဲလၢသုးက့တၢနီၤ, သုးက့တၢသ့ၣ်တဖၣ်န့ၣ် 65,000 ပီၢ်စ့ၢ်ကီးနီၤ, ဝံၤဘျီစ့အိၣ်တ့ၢ်က့ၤ 20,000 န့ၣ် အဝဲဟ့ၣ်လီၤယၤနီၤ လၢသိပှ့ၤချါပှ့ၤတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Junior နီၤ, အိၣ်ဝဲဒၣ်လၢ Syracuse လၢ New York ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်တနံၤညါအံၤနီၤ, ပှၤဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.